ဒိၣ်မးန့ၣ်လီၤ. တၢ်ဆိကတၢၢ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လံာ်သးသယုၢ်တၢ်အဆၢဖးဒိၣ် 3 အဆၢဖိ 22, 23 တဲဝဲဒ်အံၤ, မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုာ်လီၤတံၢ်လီၤဆဲးလီၤ. ဘၣ်ဒိၣ်မးလီၤ. လံာ်စီဆှံတဆၢအံၤ အဃိသတးဒီးပကွၢ်ကဒါက့ၤပတၢ်လဲၤကျဲ လၢ 2024 ဒီတနံၤညါန့ၣ်န့ၣ် ပကလဲၤခီဖျိဘၣ်ပဝဲ ပှဲၤဒီးတၢ်မၤကွၢ်ဝဲဒၣ်ကျဲ လၢအကဟဲဘၣ်ပှၤန့ၣ် အကလုာ်ကလုာ်န့ၣ်လီၤ. လံာ်သးဝံၣ်လၢပသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ်နီၣ်ဂံၢ်အသီ 406 န့ၣ်န့ၣ် ပှၤကွဲးတၢ်လၢအမံၤမ့ၢ်ဝဲဒၣ် Finney တဂၤန့ၣ်န့ၣ် အဝဲဒၣ်ပမ့ၢ်ကွၢ်ကဒါက့ၤဝဲဒၣ် အတၢ်အိၣ်မူန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢအမဲာ်ဘျီၣ်ဝဲဒၣ်န့ၣ်လီၤ. အဝဲဒၣ်ကွဲးဝဲဒၣ်တၢ်သးဝံၣ်လၢလံာ်သးဝံၣ်အဒိၣ်ပူၤန့ၣ် ပထံၣ်ဘၣ်တဘျုးယုၢ်န့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤ အဝဲဒၣ်လၢ original န့ၣ် တမ့ၢ်ဝဲဒၣ်အမဲာ်ဘျီၣ်ဘၣ်. ဘၣ်ဆၣ်နာ်က့ ခီဖျိလၢတၢ်ကွဲးတၢ်ကါအဃိသတးဒီး ပတဲတ့ၢ်မးလၢအမဲာ်ချံန့ၣ် ဘၣ်ဘျီၣ်ကွံာ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤ. ဘၣ်ဆၣ်နာ်က့ အမဲာ်ချံဘျီၣ်ဝံၤအလီၢ်ခံန့ၣ်န့ၣ် သးလၢပတဲတ့ၢ်မးလၢ အကကွဲးတၢ်သူၣ်သးဆၢ သးလၢအကစံးထီၣ်ပတြၢၤကစၢ်ယွၤန့ၣ်န့ၣ် အဝဲဒၣ်တလီၤဆံးလီၤစှၤဝဲဒၣ်နီတဘျီဘၣ်. အဃိသတးဒီး အဝဲဒၣ်တဲဝဲဒၣ် ပှၤဟီၣ်ခိၣ်ဖိန့ၣ်န့ၣ် မၤကမၣ်တၢ်သ့ထီဘိလီၤ. ဘၣ်ဆၣ်နာ်က့ ကစၢ်ယွၤလၢယဘါအီၤတဂၤန့ၣ်န့ၣ် ထီဘိန့ၣ်န့ၣ် အဝဲဒၣ်မ့ၢ်ပှၤတဂၤလၢအမၤကမၣ်တၢ်တသ့ဘၣ်. အဃိသတးဒီး ပကွၢ်ကဒါက့ၤ ပှၤကွဲးတၢ်ဖိတဂၤအံၤန့ၣ်န့ၣ် အဝဲဒၣ်ပလၢၢ်ဘၣ်ဝဲဒၣ်လၢကစၢ်ယွၤအတၢ်ဆှၢအီၤကျဲဒီတဘိညါန့ၣ်လီၤ. ပကွၢ်ကဒါက့ၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ်လၢပတၢ်လဲၤကျဲအကလုာ်ကလုာ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤဆှၢပှၤအဃိသတးဒီး ပဘၣ်စံးဘျုးကစၢ်ယွၤန့ၣ်လီၤ. အဃိသတးဒီးတနံၤညါအံၤ မ့ၢ်ဝဲဒၣ် 2025 ပတဲတ့ၢ်မးလၢ နွံအဆိကတၢၢ်တနွံ လၢအိၣ်ဘှံးနံၤ လၢပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်န့ၣ် မ့ၢ်ဝဲဒၣ်တၢ်အဆိကတၢၢ်. အဃိသတးဒီး ပကွၢ်ကဒါက့ၤ လီၤလီၤဆီဆီလၢပတၢ်အိၣ်သးဖဲအံၤန့ၣ်န့ၣ် ပကွၢ်ကဒါက့ၤ မူခိၣ်ကလံၤသဝီန့ၣ် တဂ့ၤအါဘၣ် snow လီၤ ဒီးတၢ်ဘျ့ ဒီးတၢ်ခုၣ်ဒိၣ်မးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ယတဲသကိးတၢ်ဒီး တၢ်အိၣ်ဖှိၣ်နဲၣ်ရွဲၣ် ဒီးပတဲသကိးလိာ်သး ဒီးပတဲတ့ၢ်မးလၢဂီၤတၢ်ဘါန့ၣ်န့ၣ် ပပာ်ပတီၢ်ကွံာ်ဝဲ ဒီးမ့မ့ၢ်လၢမုၢ်ထူၣ်အတၢ်ဘါန့ၣ်န့ၣ် ပတဲသကိးလိာ်သး ပှၤလၢအဟဲသ့ ပှၤလၢအဟဲညီသ့ၣ်တဖၣ်န့ၣ်န့ၣ် ပကဟဲသကိး ဘၣ်ဆၣ်နာ်က့န့ၣ်န့ၣ် ပှၤလၢဟဲတသ့တန့ၢ်သ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်နီတမံၤဘၣ်. ဘၣ်မနုၤဃိလဲၣ် ပကွၢ်ကဒါက့ၤ တၢ်ခုၣ်တလၢအဃိသတးဒီး ပမ့ၢ်နီၣ်ကါဒၣ်လဲာ်န့ၣ်န့ၣ် အမဲာ်ထံကလၤန့ၣ် ပဝံၤဝါနာ်က့န့ၣ်န့ၣ် ကဲထီၣ်ဝဲဒၣ်ယံာ်ကဲ အဃိသတးဒီးတၢ်ကီတၢ်ခဲလီၤ. ဘၣ်ဆၣ်နာ်က့န့ၣ်န့ၣ် ပဝဲဒၣ်လၢပဟဲချုးဒီးပဟဲသ့သ့ၣ်တဖၣ်န့ၣ်န့ၣ် လၢတနံၤညါအံၤ လၢတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအတဟဲတုၤ ဒီးဟဲတန့ၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ကကွၢ်ကဒါက့ၤဝဲဒၣ်လၢ YouTube အပူၤန့ၣ်န့ၣ် မ့ၢ်စ့ၢ်ကီးတၢ်လၢပအဲၣ်ဒိးဒုးသ့ၣ်ညါန့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးမၤလိ ဒီးဆိကမိၣ် လၢနံၣ်သီလါသီအတီၢ်ပူၤန့ၣ်န့ၣ် တၢ်ဂ့ၢ်အခိၣ်သ့ၣ်လၢအတဲဘၣ်ပှၤ ယွၤဆှၢတ့ၢ်ပှၤလၢနံၣ်လီၢ်လံၤအပူၤ, ဒီးကဆှၢကဒီးပှၤလၢနံၣ်အသီ. ယွၤဆှၢတ့ၢ်ပှၤလၢနံၣ်လီၢ်လံၤအပူၤ, ဒီးကဆှၢကဒီးပှၤလၢနံၣ်အသီ. လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 1, 2, ဒ်ယဖးဖျါထီၣ်တ့ၢ်ဝဲမုၢ်ကၢၢ်အသိးန့ၣ်န့ၣ်, ပှၤကွဲးထါတဂၤန့ၣ်န့ၣ် ပလၢၢ်ဘၣ်ဝဲဒၣ်ကစၢ်ယွၤအတၢ်မၤဂ့ၤအီၤလၢအတၢ်အိၣ်မူပူၤန့ၣ်လီၤ. ဟီၣ်ခိၣ်အမဲာ်ဖံးခိၣ် နဘၣ်လဲၤခီဖျိန့ၣ်န့ၣ် တမ့ၢ်ထဲလၢတၢ်အမုာ်ဘၣ်. ဘၣ်ဆၣ်နာ်က့ နမ့ၢ်ထိးသတြီၤဝဲဒၣ်တၢ်အမုာ်ဒီးအတမုာ်န့ၣ်န့ၣ် ပတဲဒံးမးလၢ တၢ်အမုာ်န့ၣ်ကအိၣ်အါန့ၢ်ဒံးတၢ်တမုာ်န့ၣ်လီၤ. အဃိသတးဒီးပှၤကွဲးထါတဂၤန့ၣ်န့ၣ် ပလၢၢ်ဘၣ်ဝဲဒၣ်ကစၢ်ယွၤအတၢ်မၤဂ့ၤ အတၢ်မၤလီၤလးလၢအဆှၢတ့ၢ်အီၤအသိးန့ၣ်ဒီး တဲဝဲဒၣ် ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်အိၣ်လၢယပူၤန့ၣ်န့ၣ် ကဘၣ်စံးထီၣ်ပတြၢၤစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ကစၢ်ယွၤတဂၤ လၢအမၤတၢ်ဒိၣ်လၢပဂီၢ်န့ၣ်န့ၣ် ပတဘၣ်သးပ့ၤနီၣ်အီၤဘၣ်. အဃိသတးဒီးပကွၢ်ကဒါက့ၤ 2020 နံၣ်, 2024 နံၣ်, နံၣ်လီၢ်လံၤ အဝဲတၢ်လဲၤကျဲန့ၣ်န့ၣ် ပဝဲတဂၤဘၣ်တဂၤန့ၣ် ပကကွၢ်ဆၢၣ်မဲာ်တၢ်အကလုာ်ကလုာ်န့ၣ်လီၤ. လီၤဆီဒၣ်တၢ်ယနီၢ်ကစၢ်ဒၣ်ယဲလီၤ. ကိၢ်ကိၢ်လၢၤလၢၤလီၤ. စးထီၣ်လၢ ပအိၣ်ဒီးတၢ်ရဲၣ်တၢ်ကျဲၤလၢပကက့ၤဝဲဒၣ်ပဖိပလံၤ အတၢ်ဖျီအတၢ်ရဲၣ်တၢ်ကျဲၤန့ၣ်န့ၣ် ပတဲဒံးမးလၢ ပအိၣ်ကတဲာ်ကတီၤသးလီၤ. ဒီးပကွၢ်ကဒါက့ၤပတၢ်က့ၤဝဲဒၣ်ဆူယိၤကီၢ်လၢလါ November 25 သီအဆၢကတီၢ်န့ၣ်န့ၣ် ပသ့ၣ်ညါဘၣ်လၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢအမ့ၢ်ဝဲဒၣ် ပဒီကဘီယူၤန့ၣ်လီၤ. ဖဲလၢပပှ့ၤကဘီယူၤအလဲၤမးအဆၢကတီၢ်န့ၣ်န့ၣ် ယဖိခွါဒိၣ်န့ၣ်ကပှ့ၤဝဲ, ဘၣ်ဆၣ်နာ်က့ယတဲအီၤ နမၤပှၤမံၤမ့ၢ်ကမၣ်ကဲကၢန့ၣ်န့ၣ် ပတဲဒံးမးလၢကဲတၢ်ကီတၢ်ခဲအဃိန့ၣ်ဒီး ယတစဲးဆါအီၤဘၣ်, ဒီးယမၤလၢယကစၢ်လီၤ. ဒီးယမၤလီၤဝဲဒၣ် ပဒီဖိမိၢ်ဒီဖိပၢ်လွံၢ်ဂၤန့ၣ်န့ၣ် ပတဲဒံးမးလၢယမၤခဲလၢာ်ဒီး ယကွၢ်န့ၣ် ဘၣ်လီၤဘၣ်စးလီၤ. ဘၣ်ဆၣ်နာ်က့န့ၣ်န့ၣ် လၢတၢ်တဖျါမဲာ်အတီၢ်ပူၤန့ၣ်န့ၣ် ယသရၣ်မုၣ်န့ၣ် အမံၤကတၢၢ်န့ၣ် လီၤမၢ်ကွံာ်ဝဲဒၣ် LER သၢဖျၢၣ်ဖိ, ဒီးလၢပက့ၤဝဲဒၣ်လၢ Colorado အကဘီယူၤဆၢကတီၢ်န့ၣ်န့ၣ် ပှၤလၢအမၤတၢ်လၢကဘီယူၤပျီတဂၤန့ၣ်န့ၣ် ပတဲဒံးမးလၢတသမံသမိးပှၤလီၤတံၢ်လီၤဆဲးဒီးပ passport အမံၤ, ဒီးပတဲဒံးမးလၢပကဘီယူၤအမံၤန့ၣ်န့ၣ် ပတဲဒံးမးလၢတသမံသမိးလီၤတံၢ်လီၤဆဲးဘၣ်အဃိသတးဒီး အဝဲဒၣ်ပျဲပှၤညီညီဖိလီၤ. တၢ်ကီတၢ်ခဲတအိၣ်နီတမံၤဘၣ်. ဒီးပက့ၤတုၤဝဲဒၣ်လၢ California အဆၢကတီၢ်န့ၣ်န့ၣ် ပကဘၣ်ခီဝဲဒၣ် ကီၢ်ပတဲဒံးမးလၢကီၢ်လၢအဂၤအဃိန့ၣ်န့ၣ် အဝဲသ့ၣ်သမံသမိးဝဲဒၣ်တၢ်လီၤတံၢ်လီၤဆဲးန့ၣ်လီၤ. ဒီးလၢပအိၣ်ခီတၢ်ဆၢကတီၢ်န့ၣ် တဘျုးနၣ်ရံၣ်ဖဲန့ၣ် ပအိၣ်ခီဘၣ်ဝဲဒၣ် 6 နၣ်ရံၣ်အကျဲ, ဒီးလၢတၢ်ဆၢကတီၢ်တချုးဘၣ် 1 နၣ်ရံၣ် ဒီးတခီတၢ်ဆၢကတီၢ်အိၣ်ဒံး အဆၢကတီၢ်ဖဲန့ၣ်န့ၣ် ပှၤကိးယမံၤ, ဒီးတဲဝဲဒၣ် နကဘၣ်ဟဲထံၣ်လိာ်သးဒီးပှၤဘၣ်မူဘၣ်ဒါလၢတၢ်မဲာ်ညါ, ဒီးယလဲၤလီၤ. ဒီးယလဲၤတဘျီဃီန့ၣ်န့ၣ် အဝဲဒၣ်ဆဲးကွၢ်ဝဲဒၣ်ပ passport ဒီးပမံၤပသးသ့ၣ်တဖၣ်ဒီးကဘီယူၤ body parts သ့ၣ်တဖၣ်လၢ အတၢ်ဘၣ်ဂီၢ်လိာ်သးတဘၣ်ဂီၢ်လိာ်သး ဒီးဖဲန့ၣ်အဆၢကတီၢ်န့ၣ်န့ၣ် ယသရၣ်မုၣ်န့ၣ် အမံၤအိၣ်လီၤတဲာ်ဝဲဒၣ် LER တဖျၢၣ်န့ၣ်လီၤ. ဒီးအဝဲတဲဝဲဒၣ်ယၤ, သုဒီဖိပၢ်သၢဂၤန့ၣ် သုက့ၤသ့လီၤ. မ့မ့ၢ်နမါန့ၣ်န့ၣ် က့ၤတသ့ဘၣ် ခီဖျိလၢ အဝဲဒၣ်အမံၤန့ၣ်န့ၣ် တဘၣ်လီၢ်ဘၣ်စးဘၣ်အဃိန့ၣ်န့ၣ် ပပျဲအီၤတသ့ဘၣ်. ဒီးအဝဲဒၣ်တဲပှၤဒ်အံၤ, အဃိန့ၣ်န့ၣ် ယတဲအီၤ okay ပမံၤမ့ၢ်ကမၣ်န့ၣ်န့ၣ် ပကဘှီက့ၤလီၤ. တၢ်ဆၢကတီၢ်န့ၣ် ယကွၢ်န့ၣ်အိၣ်ဒံး 1 နၣ်ရံၣ်တခီဒံး, ယဆိကမိၣ်ဒၣ်လၢပဘှီအီၤဒီးပမၤလီၤဒီး computer ဖိညီညီဖိန့ၣ်လီၤ. ဒီးပကိး phone လၢပတဲဒံးမးလၢပပှ့ၤဝဲဒၣ်ကဘီယူၤ အလဲမါဖဲန့ၣ်န့ၣ် ပကိးဝဲဒၣ် phone တခါဘၣ်တခါ, ဒီးပတဲဒံးမးလၢအဝဲတဲပှၤလၢ နကဘှီဝဲဒၣ် ဆဲဆ့န့ၣ်န့ၣ် တသ့ဘၣ်, နကဘၣ်အိၣ်ခီဝဲဒၣ်တၢ်ဆၢကတီၢ်န့ၣ် 7 သီ, 7 သီအတီၢ်ပူၤဝံၤမးန့ၣ် ပမၤန့ၢ်နၤကသ့ဝဲဒၣ်န့ၣ်လီၤ. ဒီးပတဲအီၤလၢ ပအိၣ်လၢကဘီယူၤပျီလံအဃိသတးဒီး ပကဘၣ်အိၣ်ခီန့ၣ်တၢ်ဆၢကတီၢ်တအိၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် ပကွၢ်ကဒါက့ၤမ့ၢ်ဝဲဒၣ် ဖိလံၤအတၢ်ဖျီတၢ်ရဲၣ်တၢ်ကျဲၤအဃိန့ၣ်န့ၣ် အဝဲသ့ၣ်အိၣ်ဒီးတၢ်နံၣ်သီတၢ်ဆၢကတီၢ်လၢကဘၣ်တ့ဘၣ်ဖျီအဃိသတးဒီး ပတဲဒံးမးလၢပသုတၢ်ဆၢကတီၢ်လ့ၤတက့ၤတသ့ဘၣ်. အဃိသတးဒီး ယဖိခွါဒိၣ်အီၤန့ၣ် ဂုာ်ကျဲးစၢးဒီးမၤစၢၤယၤ, ဒီးကိးဝဲဒၣ် phone ဒီးပကိးသကိးဝဲဒၣ် phone ဂၤတီၤဂၤတီၤလီၤ. ဒီးပတဲဒံးမးလၢခံ အဝဲသ့ၣ်တဟ့ၣ်တၢ်စံးဆၢလၢနကဘှီအီၤညီညီဘၣ်. ဟ့ၣ်ကူၣ်ဝဲဒၣ်ပှၤလၢကျဲအဂ့ၤကတၢၢ်လၢနကဘၣ် cancel ဝဲဒၣ် နကဘီယူၤအလဲမါတခါအံၤ ဒီးနကဘၣ်ပှ့ၤက့ၤဝဲဒၣ်လၢအသီန့ၣ်လီၤ. အဃိသတးဒီးပကွၢ်ကဒါက့ၤ မ့ၢ်တၢ်ကီတၢ်ခဲလၢပဂီၢ် လၢပတၢ်က့ၤတဘျီညါအံၤန့ၣ်လီၤ. ဘၣ်ဆၣ်နာ်က့ ခီဖျိလၢအမ့ၢ်ဝဲဒၣ်ဖိလံၤ အတၢ်ဒိတ့ဒိဖျီအဃိသတးဒီး မ့မ့ၢ်ယတၢ်ဂ့ၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ယကပာ်တ့ၢ်ကွံာ် မ့တမ့ၢ်ယကအိၣ်ခီဝဲဒၣ် 7 သီအတီၢ်ပူၤလီၤ. ဘၣ်ဆၣ်နာ်က့လၢအမ့ၢ်ဝဲဒၣ်ဖိလံၤအတၢ်ဂ့ၢ်အဃိသတးဒီး ပ cancel ကွံာ်ဝဲဒၣ် ပကဘီယူၤ, ဒီးပဒီဖိမိၢ်ဒီဖိပၢ်လွံၢ်ဂၤန့ၣ် ပပှ့ၤလီၤကဒါက့ၤဝဲဒၣ် ကဘီယူၤအသီ လဲၤမးလၢအသီန့ၣ်လီၤ. ပပှ့ၤဝဲဒၣ် one way လီၤ. ဒီးပဟဲက့ၤကဒါက့ၤဆူကီၢ်ကၠီၣ်တဲၣ် ဒီးဆူကီၢ်အမဲရကၤန့ၣ်န့ၣ် ပပှ့ၤကဒါက့ၤဝဲဒၣ်လၢဟဲက့ၤကဒါက့ၤတခီစ့ၢ်ကီးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ပ cancel အဆၢကတီၢ်န့ၣ်န့ၣ် အဝဲဟ့ၣ်ကူၣ်ဟ့ၣ်ဖးပှၤတဲဝဲဒၣ် ခီဖျိလၢန cancel ဝဲဒၣ်လၢ 24 hour အဃိန့ၣ်န့ၣ် နကဒိးန့ၢ်က့ၤဝဲဒၣ် ပတဲတ့ၢ်မးလၢ refund သ့ၣ်တဖၣ်န့ၣ်န့ၣ် တညီဘၣ်. အဃိန့ၣ်န့ၣ် တဲဝဲဒၣ်ပှၤလၢ ပှၤက charge ဝဲဒၣ်နၤ 20% ဒီးပတဲအီၤသ့လီၤ. ဘၣ်ဆၣ်နာ်က့ပကွၢ်ကဒါက့ၤ ကဘီယူၤလဲၤမးလၢပပှ့ၤဆိဝဲဒၣ် round trip န့ၣ်န့ၣ် ပတဲဒ်မးလၢပဒိးန့ၢ်က့ၤဝဲဒၣ်စ့တစဲးတမှဲၤဖိန့ၣ်မ့ၢ်ဝဲဒၣ်ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပှၤတနီၤနီၤန့ၣ်န့ၣ် တုၤလၢ cancel န့ၣ်န့ၣ်န့ၣ် တန့ၢ်နီတဘၣ်ဘၣ် န့ၢ်ဒၣ် zero လီၤ. အဃိသတးဒီးပအဲၣ်ဒိးစံးဘျုးက့ၤကစၢ်ယွၤ လၢတၢ်ကီတၢ်ခဲအိၣ်ဒၣ်လဲာ်န့ၣ်န့ၣ် ကစၢ်ယွၤအိးထီၣ်တၢ်ဆိၣ်ဂ့ၤလၢပဂီၢ်အဃိသတးဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မး ဒီးပတဲဒ်မးလၢ ပက့ၤတုၤဝဲဒၣ်လၢကီၢ်ကၠီၣ်တဲၣ် ဒီးပမၤဝံၤဝဲဒၣ် ပဖိပလံၤ အတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ဒီးတုၤမံၤလၢတၢ်ဆၢကတီၢ်လၢပကဘၣ်ဟဲက့ၤန့ၣ်န့ၣ် ပကဘၣ်ဟဲက့ၤဒီးထီၣ်ဝဲဒၣ် ကဘီယူၤလၢဘီကီၢ်အဆၢကတီၢ်န့ၣ်န့ၣ် ပတဲဒ်မးလၢသရၣ်ဒိၣ်ဖိဆံးဒီးအဖိခွါန့ၣ်န့ၣ် ပတဲဒ်မးလၢဟဲအိၣ်ပှၤ အဃိသတးဒီး အဝဲဒၣ်ကဟဲက့ၤဆှၢကဒါက့ၤပှၤန့ၣ်န့ၣ် ပတဲဒ်မးလၢသရၣ်ဒိၣ်ဖိဆံးန့ၣ် ခီဖျိဒီးအိၣ်ဒီးသရၣ်တမှံၤတဂၤ အဃိန့ၣ်န့ၣ် အဝဲကဘၣ်လဲၤဆှၢဝဲဒၣ်လၢတၢ်လီၢ်အဂၤ မ့မ့ၢ်အဖိခွါန့ၣ်န့ၣ် ဟဲက့ၤဒီးဆှၢဝဲဒၣ်ယၤဆူ ဘီကီၢ်န့ၣ်လီၤ. ဒီးပဟဲက့ၤလၢ ဘီကီၢ်ကျဲဒီတဘိညါန့ၣ်န့ၣ် တၢ်ဘၣ်လီၢ်ဘၣ်စးန့ၣ်ဒီး တုၤလၢပတုၤလၢဘီကီၢ် hotel ဆၢကတီၢ် ပပာ်လီၤပတၢ်ဖိတၢ်ဝံၤအလီၢ်ခံန့ၣ်န့ၣ် ပကလဲၤအီၣ်တၢ်ဆၢကတီၢ်န့ၣ်န့ၣ် phone ဟဲဝဲဒၣ်လၢအဖိခွါ သရၣ်ဒိၣ်ဖိဆံးအဖိခွါ phone ဟဲဝဲဒၣ် ဒီး အဒ့မုၣ်ဟါအမိၢ်တဲဝဲဒၣ်လၢ ပၢ်ကဲထီၣ်ဝဲဒၣ် accident ဖးဒိၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်သရၣ်ဒိၣ်အဖိခွါနီၢ်ကစၢ်ဒၣ်ဝဲန့ၣ် ပမၤလီၤတၢ်အီၣ်တၢ်အီန့ၣ် ပအီၣ်တၢ်တဝံၤလၢၤဘၣ်. ပှၤနာ်က့ပအီၣ်တၢ်တဝံၤလၢၤဘၣ် ပက့ၤကၠီၣ်က့ၤပတၢ်အီၣ်ဒီး ပက့ၤအီၣ်ဝဲဒၣ်လၢ hotel န့ၣ်လီၤ. ဘၣ်မနုၤဃိလဲၣ်န့ၣ် ပတဲဒ်မးလၢသရၣ်ဒိၣ်ဖိဆံးအီၤန့ၣ် လဲၤဆှၢဝဲဒၣ်သရၣ်တဂၤန့ၣ် ဒီးအဝဲဒၣ်ဖိခွါန့ၣ် ဟဲဆှၢပှၤလၢဘီကီၢ် ဒီးလၢတၢ်လဲၤကျဲဆၢကတီၢ်န့ၣ် သရၣ်ဒိၣ်ဖိဆံးန့ၣ်န့ၣ် အကါန့ၣ်ဘၣ်တဲဝဲဒၣ် အကါန့ၣ်သူအီၤတသ့နီတမံၤလၢၤဘၣ် အခိၣ်န့ၣ်လီၤကရဲခဲလၢာ် တၢ်ဆိၣ်ဂ့ၤလီၤ. အဝဲန့ၣ်န့ၣ် ပာ်ဃာ်ဝဲဒၣ်စံးဘဲအဃိသတးဒီး အကစၢ်န့ၣ်န့ၣ် တဘၣ်ဒိဘၣ်ထံးဘၣ်. အဃိသတးဒီး ပထံၣ်ဘၣ်ဝဲဒၣ်လၢအကိာ်ဘိဖဲန့ၣ် ဘၣ်ဝဲဒၣ်တဆံးတက့ၢ်လီၤ. မုၢ်ဂီၤကၢၢ်န့ၣ် ယဆဲးအီၤ phone ဒံး ဒီးအန့ၣ်ခါ ယတဲအီၤသရၣ်ဒိၣ်ဧၢ, နတၢ်အိၣ်သးမၤသးဒ်လဲၣ် တဲဝဲဒၣ် စုတကးခီၣ်တကးဘၣ် စံးဘျုးကစၢ်ယွၤလီၤ. ဘၣ်ဆၣ်နာ်က့လၢတၢ်ကိးပူၤအီၤန့ၣ်န့ၣ် ပတဲဒ်မးလၢဆါဝဲဒၣ်ဒ်အိၣ်ဝဲဒၣ်ဒ်, ဘၣ်ဆၣ်နာ်က့ ပစံးဘျုးကစၢ်ယွၤလၢတၢ်ခဲလၢာ်လီၤန့ၣ် အဝဲဒၣ်တဲဝဲဒၣ်. အဃိသတးဒီးတၢ်လၢယအဲၣ်ဒိးတဲန့ၣ်န့ၣ် နံၣ်လၢပလဲၤခီဖျိတ့ၢ်သ့ၣ်တဖၣ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ်န့ၣ် ကအိၣ်ဝဲဒၣ်လၢကျဲအကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးပှၤကွဲးထါ ဒ်လံာ်ထါစံးထီၣ်ပတြၢၤယုၢ် 48 အဆၢဖိ 13 န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤလၢအမ့ၢ်ဝဲဒၣ်ပပၢ်တဂၤန့ၣ်န့ၣ် အဝဲဒၣ်ကဆှၢပှၤတုၤလၢပသံန့ၣ်လီၤ. အဃိသတးဒီး လၢတၢ်ဂ့ၢ်အဖီခိၣ်န့ၣ်န့ၣ် ပကမၤလိဒီးဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်နီၤဖးလွံၢ်ထံၣ်န့ၣ်လီၤ. တၢ်နီၤဖးတၢတထံၣ်န့ၣ်န့ၣ် တၢ်နီၤဖးတၢတထံၣ်လၢစံးဘၣ်ပှၤ, ကွဲမုာ်အီၤလၢနသးပူၤ ဖဲနလဲၤတပူၤလၢ်လၢ်. ကွဲမုာ်အီၤလၢနသးပူၤဖဲနလဲၤတပူၤလၢ်လၢ်. ပထံၣ်ဘၣ်ဝဲဒၣ် လံာ်တၢကွဲးနီၣ်တၢ် အဆၢဖးဒိၣ် 17 အဆၢဖိ 8 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤ လၢမ့ၢ်ဝဲဒၣ်ဝံနၤသၣ်အတၢ်ကတိၤတၢ်ဒီးစီၤဒၤဝံးန့ၣ်လီၤ. ပထံၣ်ဘၣ်ဝဲဒၣ်ကစၢ်ယွၤလၢအအိၣ်ဆိတ့ၢ်ဒီးစီၤဒၤဝံး လၢစီၤဒၤဝံးကဲဝဲဒၣ်ပှၤမုၢ်ဆံးမုၢ်ဂီၤအဆၢကတီၢ်, ဒီးကဲဝဲဒၣ်သုးခိၣ်အဆၢကတီၢ်မ့ၢ်ဂ့ၤ, ဒီးကဲထီၣ်ဝဲဒၣ်စီၤပၤအဆၢကတီၢ်မ့ၢ်ဂ့ၤန့ၣ်န့ၣ်, ပသ့ၣ်ညါဘၣ်လၢအဝဲဒၣ်မ့ၢ်ဝဲဒၣ်ပှၤတဂၤလၢ အကွဲမုာ်ဝဲဒၣ်ကစၢ်ယွၤလၢအတၢ်အိၣ်မူပူၤထီဘိ, အဃိသတးဒီး အဝဲဒၣ်အိၣ်ဒီးတၢ်မၤနၢၤန့ၣ်လီၤ. ပထံၣ်ဘၣ်စ့ၢ်ကီးဝဲဒၣ်ဖဲ ပှၤအံၣ်စရ့လးဖိသ့ၣ်တဖၣ် လၢ ကစၢ်ယွၤဆှၢအဝဲသ့ၣ်လၢပှၤမုၢ်ကနၢအဆၢကတီၢ်န့ၣ်န့ၣ်, အဝဲသ့ၣ်ကွဲမုာ်ဝဲဒၣ်ကစၢ်ယွၤ လၢအတၢ်လဲၤကျဲပူၤအဃိသတးဒီး ပထံၣ်ဘၣ်ဝဲဒၣ်လၢအနံၣ်40တီၢ်ပူၤန့ၣ်န့ၣ်, တၢ်အီၣ်တၢ်အီ တၢ်ကူတၢ်ကၤခီၣ်ဖံးဒၣ်လဲာ်န့ၣ် အပျံၤတထီၣ်တဲာ်ဘၣ်. အဃိသတးဒီးပထံၣ်ဘၣ်ဝဲဒၣ်လၢ အတၢ်လဲၤန့ၣ်န့ၣ် ပတဲန့ၣ်မးလၢဘၣ်လီၢ်ဘၣ်စးဝဲဒၣ်န့ၣ်လီၤ. အဃိသတးဒီး 2025 နံၣ်သီလါသီအတီၢ်ပူၤဝဲစ့ၢ်ကီးန့ၣ်န့ၣ်, မ်ပကကွဲမုာ်ကစၢ်ယွၤလၢပသူၣ်ကံၢ်သးလဲအပူၤ, ဒီးပကလဲၤသကိးတၢ်ဒီးအီၤန့ၣ်တက့ၢ်. တၢ်နီၤဖးခံဘီတဘီန့ၣ်န့ၣ် တဲဝဲဒၣ် ပျဲအလဲၤတၢ်လၢနမဲာ်ညါတက့ၢ်. လံာ်ယဲၢ်မိၤၡ့အဆၢဖးဒိၣ်31 အဆၢဖိ8န့ၣ်, ပထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် စီၤယိၤၡူ ဒီးပှၤအံၣ်စရ့လးဖိန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လံာ်စီဆှံတတီၤလၢစီၤမိၤၡ့ ကတိၤတၢ်ဒီးစီၤယိၤၡူ တဲဝဲဒၣ်လၢကစၢ်ယွၤလၢအဆှၢတ့ၢ်ပှၤန့ၣ်န့ၣ်, ကဆှၢကဒီးပှၤအံၣ်စရ့လးဖိဆူညါ ထဲတမံၤပာ်လီၤအီၤလၢနမဲာ်ညါ, ဒီးအဝဲဒၣ်ကမၤတၢ်လၢနဂီၢ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ပှၤတနီၤနီၤ ကွဲမုာ်ကစၢ်ယွၤလီၤ. ဘၣ်ဆၣ်နာ်က့န့ၣ်န့ၣ် တပာ်ဝဲဒၣ်ကစၢ်ယွၤလၢအမဲာ်ညါဘၣ်. ပာ်ဝဲဒၣ်ကစၢ်ယွၤလၢတၢ်ကပၤ, ဒီးဖဲအလီၢ်အိၣ်မး အဝဲကွဲမုာ်က့ၤဝဲဒၣ်ကစၢ်ယွၤ, ဒီးပျဲဝဲဒၣ်ကစၢ်ယွၤလၢာ်လၢမဲာ်ညါ. အဃိသတးဒီး 2025 နံၣ် အဝဲအံၤအတီၢ်ပူၤန့ၣ်န့ၣ် ပဝဲဒၣ်လၢပကလဲၤတၢ်ဆူညါအဂီၢ်န့ၣ်န့ၣ်, မ်ပကပျဲကစၢ်ယွၤလဲၤတၢ်လၢပမဲာ်ညါ, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိ ဖဲအဝဲသ့ၣ်လဲၤတုၤဝဲဒၣ်လၢကီၢ်ကနၤဧၣ်အဆၢကတီၢ်, ဒီးဝ့ၢ်လၢအဒိၣ်ဒိၣ်တဖျၢၣ်လၢအမ့ၢ်ဝဲဒၣ်ဝ့ၢ်ယရံၤဃိန့ၣ်န့ၣ်, အဝဲသ့ၣ်ကလဲၤမၤနၢၤအီၤအဂီၢ်န့ၣ်န့ၣ်, လိၣ်ဒၣ်ထဲကဘၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. ကစၢ်ယွၤတဲဘၣ်အီၤဖဲလံာ်ယိၤၡူ အဆၢဖးဒိၣ် 6, ဒီးတဆၢဒိၣ်န့ၣ်န့ၣ် ပမ့ၢ်ဖးန့ၣ်န့ၣ် အဆၢဖိ2ဒီး3ဖဲန့ၣ်န့ၣ် ကစၢ်ယွၤကတိၤတၢ်ဒီး စီၤယိၤၡူဒီးတဲဝဲဒၣ်, ဝ့ၢ်ယရံၤဃိအဝဲန့ၣ်န့ၣ်, ယကဟ့ၣ်လီၤလၢနစုပူၤ ဝ့ၢ်ယရံၤဃိတကးဘၣ်, စီၤပၤလၢအပၢတၢ်ဝဲအံၤစ့ၢ်ကီးန့ၣ်န့ၣ်, ယကဟ့ၣ်လီၤဝဲဒၣ်လၢနစုပူၤန့ၣ်လီၤ. ထဲတမံၤအိၣ်ဒီးတၢ်ဒိကနၣ်ဒီးမၤထွဲန့ၣ်န့ၣ်, နကမ့ၢ်ပှၤလၢအမၤနၢၤတၢ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်တုၤဝဲဒၣ်လၢ ကီၢ်ကနၤဧၣ်န့ၣ် ကမၤန့ၢ်ဝ့ၢ်ဒီးကမၤန့ၢ်ဝဲဒၣ် လီၢ်ကဝီၤန့ၣ်န့ၣ် ကဘၣ်ဒုးဘၣ်ယၤဝဲဒၣ်တၢ်လၢအကစၢ်လီၤ. ဘၣ်ဆၣ်နာ်က့ မ့မ့ၢ်ဝ့ၢ်ယရံၤဃိတဖျၢၣ်န့ၣ်န့ၣ် ကဘၣ်မၤပိာ်ထွဲဝဲဒၣ်ကစၢ်ယွၤအတၢ်မၤလိာ်န့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ကစၢ်ယွၤတဲအဝဲသ့ၣ်လၢ လဲၤဝါတရံးဝဲဒၣ် ဝ့ၢ်ယရံၤဃိအဝဲအံၤနွံဝီ, ဒီးအကတၢၢ်တဝီလၢအမ့ၢ်နွံသီတသီန့ၣ်န့ၣ်, နကဘၣ်လဲၤဝါတရံးစ့ၢ်ကီးဝဲဒၣ်နွံဝီဝံၤအလီၢ်ခံန့ၣ်န့ၣ်, ယကဟ့ၣ်နၤတၢ်မၤနၢၤန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အိၣ်ဒီးတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးဒိကနၣ်စ့ၢ်ကီးဝဲဒၣ် ပှၤလၢအတီခိၣ်ရိၣ်မဲ စီၤယိၤၡူအကလုၢ်အဃိသတးဒီး တၢ်မၤသီၣ်မၤသဲ တၢ်တၢထီၣ်တၢလီၤဝဲဒၣ်လၢ တၢ်လဲၤတရံးဝဲဒၣ်ဝ့ၢ်ယရံၤဃိန့ၣ်တအိၣ်ဘၣ်. အဃိသတးဒီးပထံၣ်ဘၣ်ဝဲဒၣ်လၢ မၤနၢၤဝဲဒၣ်တၢ် ခီဖျိတၢ်ဒိကနၣ်န့ၣ်လီၤ. အဃိသတးဒီးပမ့ၢ်ပာ်လီၤဝဲဒၣ်ကစၢ်ယွၤလၢပမဲာ်ညါ ဒီးပမ့ၢ်ကွဲမုာ်အီၤ လၢပသးသမူအတၢ်လဲၤကျဲန့ၣ်န့ၣ် ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. တၢ်နီၤဖး သၢဘီတဘီန့ၣ်န့ၣ် တဲဘၣ်ပှၤလၢ နာ်န့ၢ်အီၤလၢလၢပှဲၤပှဲၤလၢအမၤတၢ်သ့တက့ၢ်. နာ်န့ၢ်အီၤလၢလၢပှဲၤပှဲၤလၢအမၤတၢ်သ့န့ၣ်တက့ၢ်. ပှၤတနီၤနီၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကွဲမုာ်ကစၢ်ယွၤ, ပျဲကစၢ်ယွၤလဲၤတၢ်လၢအမဲာ်ညါကစီဒီလီၤ. ဘၣ်ဆၣ်နာ်က့န့ၣ်န့ၣ် တနာ်န့ၢ်ဝဲဒၣ်ကစၢ်ယွၤလၢမျးကယၤတကယၤပှဲၤပှဲၤဘၣ်န့ၣ် အိၣ်ဝဲဒၣ်တနီၤန့ၣ်လီၤ. အဃိသတးဒီး တုၤမ့ၢ်ပတဲဝဲဒၣ်လၢ ကစၢ်ယွၤလၢ ပကွဲမုာ်အီၤလံ, ဒီးပပျဲလၢအလဲၤတၢ်လၢပမဲာ်ညါလံန့ၣ်န့ၣ်, တၢ်လၢအပိာ်ထွဲထီၣ်အခံန့ၣ်န့ၣ်, ပကဘၣ်နာ်န့ၢ်အီၤလၢလၢပှဲၤပှဲၤန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်ကဘၣ်လဲၤခီဂာ်ဝဲဒၣ်ယၤဒ့ၣ်အဆၢကတီၢ်န့ၣ်န့ၣ်, ပထံၣ်ဘၣ်ဝဲဒၣ်လၢ ယၤဒ့ၣ်ကျိန့ၣ်န့ၣ် လၢတၢ်ဆူၣ်လီၤအဆၢကတီၢ်န့ၣ်ဖးဒိၣ်လီၤ. အဃိန့ၣ်န့ၣ် နကလဲၤခီန့ၣ်န့ၣ် ချံတအိၣ်ထိတအိၣ်တၢ်နီတမံၤဘၣ်. အဃိသတးဒီး အဝဲသ့ၣ်နာ်ဝဲဒၣ်လၢကစၢ်ယွၤန့ၣ်မၤတၢ်သ့န့ၣ်လီၤ. အဃိသတးဒီးစီၤယိၤၡူန့ၣ်တဲဝဲဒၣ် ပှၤလုၢ်တၢ်အဒိၣ်သ့ၣ်တဖၣ်လၢ ယီလီၤယွၤအတလါစီဆှံ, ဒီးလဲၤလီၤလၢတၢ်မဲာ်ညါဖဲန့ၣ်အဆၢကတီၢ်န့ၣ်န့ၣ်, ကစၢ်ယွၤကမၤတၢ်လီၤလးန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲလံာ်ယိၤၡူ ဆၢဖးဒိၣ် 3 အပူၤန့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်လၢ ပှၤလုၢ်တၢ်ဒိၣ်ဒီးပှၤယီတလါသ့ၣ်တဖၣ်န့ၣ်န့ၣ် လဲၤလီၤဝဲဒၣ်ဆူယၤဒ့ၣ်အထံအနံၤတဘျီဃီန့ၣ်န့ၣ်, ထံန့ၣ်န့ၣ် ပတုာ်ကွံာ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤအံၣ်စရ့လးဖိန့ၣ် လဲၤခီဂာ်ဝဲဒၣ် ယၤဒ့ၣ်ထံကျိန့ၣ်န့ၣ် ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ခီဖျိလၢနာ်န့ၢ်ဝဲဒၣ်ကစၢ်ယွၤလၢလၢပှဲၤပှဲၤအဃိသတးဒီး အိၣ်ဒီးတၢ်မၤနၢၤန့ၣ်လီၤ. ဒီး 2025 အဝဲအံၤလၢပကဘၣ်လဲၤခီဖျိအဂီၢ်န့ၣ်န့ၣ် ပတဲဒ်မးလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒုး ပကလဲၤခီဖျိဘၣ်ဒုးကအိၣ်ဒၣ်ကယၢၢ်, ဘၣ်ဆၣ်နာ်က့န့ၣ်န့ၣ် ပမ့ၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤန့ၣ်န့ၣ် တၢ်ကီတၢ်ခဲကဒိၣ်မဆါဆံးအါ, ဒီးတၢ်ဘၣ်ဂံၢ်ဂူာ်ကအိၣ်မဆါဒၣ်ဝဲဆံးအါန့ၣ်န့ၣ် ပလဲၤခီဖျိဘၣ်ပဝဲဒၣ်သ့န့ၣ်လီၤ. ပထံၣ်ဘၣ်စ့ၢ်ကီးပှၤအံၣ်စရ့လးဖိသ့ၣ်တဖၣ် တုၤမ့ၢ်အတုၤဝဲဒၣ်လၢပီၣ်လဲၣ်ဂီၤတဘျီဃီန့ၣ် တၢ်ကူၣ်လၢာ်လီၤ. လၢအလီၢ်ခံဒီးဖၤရိၤအသုးမုၢ် လၢမဲာ်ညါန့ၣ်ပီၣ်လဲၣ်ဂီၤ ကဘၣ်မၤဒ်ဝဲဒ်လဲၣ်န့ၣ် တသ့ၣ်ညါလၢၤဘၣ်. တၢ်ကီတၢ်ခဲဖးဒိၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤတဲအီၤ လဲၤတၢ်ဆူညါ, အဝဲသ့ၣ်န့ၣ်န့ၣ် လဲၤတၢ်န့ၣ် ခီဖျိလၢ ကစၢ်ယွၤအတၢ်မၤလီၤလး, ဒီးကစၢ်ယွၤဆှၢအဝဲသ့ၣ်အဃိသတးဒီး လဲၤခီဖျိဝဲဒၣ်သ့န့ၣ်လီၤ. အဃိသတးဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်လဲၤကျဲဝဲန့ၣ် တၢ်အိၣ်သးကအိၣ်ဝဲကလုာ်ကလုာ်ဘၣ်ဆၣ်နာ်က့န့ၣ်န့ၣ် ပမ့ၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤန့ၣ်န့ၣ် ပကလဲၤတၢ်န့ၣ်န့ၣ် ပှဲၤဒီးတၢ်သူၣ်ခုသးခုန့ၣ်လီၤ. တၢ်နီၤဖးလွံၢ်ဘီတဘီဒီးအကတၢၢ်တဘီန့ၣ်လီၤ. တဲဝဲဒၣ် အဲၣ်အီၤ, တီဒီအီၤ, မၤလၤကပီၤအီၤတုၤနသံတက့ၢ်. အဲၣ်အီၤ, တီဒီအီၤ, မၤလၤကပီၤအီၤတုၤနသံတက့ၢ်. လံာ်စီဆှံဖျါဝဲဒၣ်ဖဲလံာ်လီၣ်ဖျါအဆၢဖးဒိၣ် 2 အဆၢဖိ 10, လံာ် 1 ၡမူၤအ့လး အဆၢဖးဒိၣ် 20 အဆၢဖိ 18 တုၤလၢ 42 န့ၣ်လီၤ. လံာ် 1 ၡမူၤအ့လး အဆၢဖးဒိၣ် 20 ဒီတဆၢဒိၣ်န့ၣ်န့ၣ် ပမ့ၢ်ဖးန့ၣ် ပထံၣ်ဘၣ်ဝဲဒၣ် ပှၤဒီတံၤဒီသကိးဒီးပတဲသ့လီၤ. ဒီးပှၤဒီယီဖးန့ၣ် ပတဲသ့န့ၣ်လီၤ. ပှၤခံဂၤန့ၣ် မ့ၢ်ဝဲဒၣ် စီၤဒၤဝံး ဒီးစီၤယိၤနၤသးန့ၣ်လီၤ. ပထံၣ်ဘၣ်ဝဲဒၣ်လၢစီၤဒၤဝံးအီၤန့ၣ်န့ၣ် န့ၢ်ဘၣ်ဝဲဒၣ် စီၤစီလူးအဖိမုၣ်အဃိန့ၣ်န့ၣ် စီၤယိၤနၤသးန့ၣ် မ့ၢ်ဝဲဒၣ်အယီဖး ပတဲသ့ဝဲဒၣ်န့ၣ်လီၤ. လၢတၢ်ဒီသကိးခံဂၤအံၤအဘၢၣ်စၢၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤပၤစီၤစီလူးန့ၣ်န့ၣ် ကွၢ်ဝဲဒၣ်အမါဖိ စီၤဒၤဝံးန့ၣ် တမုာ်ဘၣ်လၢကျဲန့ၣ် အိၣ်ဝဲဒၣ်တဘျုးဘိညါ, ခီဖျိလၢအဝဲဒၣ်မၤနၢၤတၢ်ဒီးပှၤအါဂၤအဲၣ်ဘၣ်အီၤ, ဒီးကစၢ်ယွၤအဲၣ်ဘၣ်အီၤအဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤစီလူးန့ၣ် ကွၢ်အီၤတမုာ်ဘၣ်. အဃိသတးဒီးဃုဝဲဒၣ်ကျဲဒ်သိးကမၤသံဝဲဒၣ်စီၤဒၤဝံးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤဒၤဝံးန့ၣ်န့ၣ် အယီဖးဒီး ပတဲတ့ၢ်မးလၢအတံၤသကိးစီၤယိၤနၤသးန့ၣ်န့ၣ် အိၣ်ဒီးတၢ်သးတီဒီးအီၤဖီခိၣ်အဃိသတးဒီး အပာ်ဃုမၤသံအီၤလၢကျဲအဘိဘိနာ်က့န့ၣ်န့ၣ် အဝဲဒၣ်မၤထူၣ်ဖျဲး မၤစၢၤဝဲဒၣ်စီၤဒၤဝံးန့ၣ် ပထံၣ်ဝဲဒၣ်န့ၣ်လီၤ. အဃိသတးဒီးပထံၣ်ဘၣ်တၢ်ဒီတံၤဒီသကိးခံဂၤန့ၣ်န့ၣ် အဲၣ်လိာ်သးဒိၣ်မး, ဒီးသးတီဒီးလိာ်သးဒိၣ်မးတုၤဝဲဒၣ်လၢအသံတစုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟီၣ်ခိၣ်ဖိ ကဒဲကဒဲ ပတဲဒ်မးလၢ တၢ်အဲၣ်ဒီးတၢ်သးတီသ့ၣ်တဖၣ်န့ၣ်လီၤ. ပဝဲဒၣ်လၢအမ့ၢ်ဝဲဒၣ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်, ကစၢ်ယွၤလၢအဆှၢတ့ၢ်ပှၤလၢနံၣ်လီၢ်လံၤအဝဲန့ၣ်န့ၣ် ကဆှၢကဒီးပှၤဆူညါန့ၣ်န့ၣ် ပကဘၣ်အဲၣ်အီၤ, ပကဘၣ်တီဒီးအီၤ, ဒီးပကဘၣ်မၤလၤကပီၤလၢပတၢ်အိၣ်မူပူၤန့ၣ်လီၤ. လံာ်လီၣ်ဖျါအဆၢဖးဒိၣ် 2 အဆၢဖိ 10 တဲဝဲဒၣ် အိၣ်နဲဆိးနဲလၢနကလုၢ်တီတုၤနသံ, ဒီးယကဟ့ၣ်နၤလၢတၢ်မူအခိၣ်သလၢန့ၣ်လီၤ. အဃိသတးဒီး လၢတၢ်အိၣ်မူအတၢ်လဲၤကျဲတၢ်ကွၢ်ဆၢၣ်မဲာ်န့ၣ်န့ၣ် ပကလဲၤခီဖျိဘၣ်ဝဲဒၣ် ကျဲအကလုာ်ကလုာ်န့ၣ်လီၤ. ဘၣ်ဆၣ်နာ်က့ ပမ့ၢ်တီဒီးကစၢ်ယွၤ, ပမ့ၢ်အဲၣ်အီၤ, ပမ့ၢ်မၤလၤကပီၤအီၤန့ၣ်န့ၣ် အဝဲဒၣ်ကမၤလၤကပီၤစ့ၢ်ကီးပှၤလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး ပဝဲဒၣ်သူၣ်ဘီၣ်သးစၢ်မ့ၢ်ဂ့ၤ, ပဝဲဒၣ်လၢအမ့ၢ်ဝဲဒၣ်တၢ်အိၣ်ဖှိၣ်ဖိ, ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤန့ၣ်န့ၣ် ပကဘၣ်မၤလၤကပီၤကစၢ်ယွၤလၢပတၢ်အိၣ်မူပူၤလီၤလီၤဆီဆီ လၢပဝဲဒၣ် Garden City ခရံာ်အတၢ်အိၣ်ဖှိၣ်န့ၣ်န့ၣ် မဟါကၢန့ၣ်န့ၣ် ပိာ်မုၣ်ကရၢန့ၣ်အိၣ်ဖှိၣ်သကိးဝဲ, ဒီးအိၣ်ဒီးတၢ်ဟူးတၢ်ဂဲၤလၢသူၣ်လၢသးလၢ ကမၤလၤကပီၤကစၢ်ယွၤ လၢတၢ်ဖးဝဲဒၣ်အကလုၢ်ကထါလၢဒီတနံၤညါအတီၢ်ပူၤန့ၣ်န့ၣ် ကဘၣ်ဖးဖျိဝဲဒၣ်လံာ်စီဆှံ, မ့ၢ်ဖးဖျိဝဲဒၣ်လံာ်စီဆှံ ပတဲဒ်မးလၢ စးထီၣ်ဝဲဒၣ်လၢလံာ် 1 မိၤၡ့ တုၤလၢလံာ်လီၣ်ဖျါမ့ၢ်ဝံၤန့ၣ်န့ၣ် အဝဲသ့ၣ်ကအိၣ်ဝဲဒၣ်ဒီး တၢ်ဟ့ၣ်ကနၢၤဝဲဒၣ်ခိၣ်ဖးသ့ၣ်တဖၣ်အသိးန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ပမၤလၤကပီၤကစၢ်ယွၤလၢကျဲတဘိစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ဖးကစၢ်ယွၤအကလုၢ်ကထါအါအါန့ၣ်န့ၣ် ပကမၤလိဘၣ်န့ၢ်တၢ်အါအါန့ၣ်လီၤ. ဒီးသူၣ်ဘီၣ်သးစၢ်စ့ၢ်ကီးန့ၣ်န့ၣ် ပဝဲဒၣ်လၢပပှဲၤဒီးတၢ်ဂံၢ်တၢ်ဘါ လၢပတဲဒ်မးလၢပအိၣ်ဒီးတၢ်ခွဲးတၢ်ယာ်လၢပကမၤလၤကပီၤကစၢ်ယွၤန့ၣ်န့ၣ် ပကအဲၣ်အီၤ, ပကတီဒီးအီၤ, ပကမၤလၤကပီၤအီၤလၢပတၢ်အိၣ်မူန့ၣ် ကစၢ်ယွၤကမၤလၤကပီၤပှၤစ့ၢ်ကီးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါက့ၤ ပဝဲဒၣ်သ့ၣ်တဖၣ် လၢအမ့ၢ်ယွၤအဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢပကမၤလၤကပီၤသကိးကစၢ်ယွၤ လၢအဝဲဒၣ်ပာ်မူပှၤ လၢပမူအဆၢကတီၢ်န့ၣ်တက့ၢ်. တၢ်ကတိၤလၢခံဒံးတစဲးန့ၣ်လီၤ. တနံၤညါအံၤ တၢ်ဂ့ၢ်လၢအစံးဘၣ်ပှၤ ယွၤဆှၢတ့ၢ်ပှၤလၢနံၣ်လီၢ်လံၤအပူၤ, ဒီးကဆှၢကဒီးပှၤ, ကဆှၢကဒီးပှၤလၢနံၣ်အသီန့ၣ်န့ၣ် ပမၤလိသကိးဝဲဒၣ် တၢ်နီၤဖး လွံၢ်ဘီဖိန့ၣ်လီၤ. တၢ်နီၤဖးတၢတဘီလၢအတဲဝဲဒၣ် ကွဲမုာ်အီၤလၢနသးပူၤ ဖဲနလဲၤတပူၤလၢ်လၢ်, ပမ့ၢ်ကွဲမုာ်ကစၢ်ယွၤ လၢပသးပူၤန့ၣ်န့ၣ် ပသးန့ၣ်ပှဲၤဒီးတၢ်သူၣ်ခုသးခု, ဒီးပကျဲန့ၣ်န့ၣ် ပကလဲၤခီဖျိဘၣ်ပှဲၤဒီး တၢ်သူၣ်မံသးမုာ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီ ပကဘၣ်ပျဲစ့ၢ်ကီးကစၢ်ယွၤလဲၤတၢ်လၢပမဲာ်ညါ, ဒီးသၢဘီတဘီ ပကဘၣ်နာ်န့ၢ်အီၤလၢလၢပှဲၤပှဲၤ လၢအဝဲဒၣ်မၤတၢ်သ့န့ၣ်လီၤ. ဒီးအကတၢၢ်တဘီန့ၣ်န့ၣ် ပကဘၣ်အဲၣ်အီၤ, တီဒီးအီၤ, ဒီးပကဘၣ်မၤလၤကပီၤအီၤတုၤလၢပသံန့ၣ်န့ၣ် အဝဲဒၣ်ကမၤလၤကပီၤစ့ၢ်ကီးပှၤန့ၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲဒၣ်ပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. လၢခံကတၢၢ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, ဒီးမၤကတၢၢ်က့ၤအီၤလၢတၢ်အဒိဖိတခါန့ၣ်လီၤ. တၢ်အဒိဖိတခါန့ၣ်န့ၣ် တၢ်တဲဝဲဒၣ်သ့ၣ်အိၣ်ဝဲဒၣ်ခံကျီ, သ့ၣ်ခံကျီန့ၣ်န့ၣ် မ့ၢ်ဝဲဒၣ်သ့ၣ်လၢအလုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢန့ၣ်လီၤ. သ့ၣ်ခံကျီန့ၣ်န့ၣ် ပတဲတ့ၢ်မးလၢ ခီဖျိလၢအလုၢ်ဒိၣ်ပှ့ၤဒိၣ်အဃိန့ၣ်န့ၣ် ပှၤပှ့ၤအီၤန့ၣ်တညီဘၣ်. ဘၣ်ဆၣ်နာ်က့ ပှၤလၢအကယၢကယဲဝဲဒၣ် ပှၤလၢအခရံာ်ဝဲဒၣ် သ့ၣ်တဂၤန့ၣ်န့ၣ် အဝဲဒၣ်သးလီဝဲဒၣ်ဒ်သိး ကတ့ထီၣ်န့ၢ်ဝဲဒၣ်တၢ်တမံၤမံၤလၢ သ့ၣ်ခံကျီအံၤ လၢကကဲထီၣ်ဝဲဒၣ်တၢ်မံၤဟူသၣ်ဖျါလၢဟီၣ်ခိၣ်ဒီဖျၢၣ်အဂီၢ်န့ၣ်လီၤ. ပထံၣ်ဘၣ်ဝဲဒၣ်သ့ၣ်ခံကျီန့ၣ်န့ၣ် ခီဖျိလၢအပှ့ၤဒိၣ်အဃိန့ၣ်န့ၣ် ပှၤတပှ့ၤအီၤဘၣ်. လၢခံကတၢၢ်န့ၣ် ပတဲတ့ၢ်မးလၢပှၤလၢ ကယၢကယဲတၢ်တဂၤန့ၣ်န့ၣ် လဲၤပှ့ၤဝဲသ့ၣ်ခံကျီန့ၣ်န့ၣ် ဟဲက့ၤစိာ်ဝဲဒၣ်ဆူအဟံၣ်န့ၣ်လီၤ. ဒီးသ့ၣ်ခံကျီန့ၣ်န့ၣ် အကကယၢကယဲန့ၣ် အိၣ်ဒီးအတၢ်တိာ်လၢကဘၣ်တ့ဝဲတၢ်ဂီၤဒ်လဲၣ် ကဘၣ်ကယၢကဝဲ ကယၢကယဲဝဲဒ်လဲၣ်န့ၣ်န့ၣ် အဝဲအိၣ်ဒီးအတၢ်တူၢ်လိာ်တံၢ်လီၤဆဲးန့ၣ်လီၤ. ဒီးတုၤမ့ၢ်တၢ်ဆၢကတီၢ်ဘၣ်ဝဲလၢ အဝဲဒၣ်ကဘၣ်ဘှီသ့ၣ် ဒီးကဘၣ်ကယၢကယဲသ့ၣ်န့ၣ်န့ၣ် ပထံၣ်ဘၣ်ဝဲဝဲဒၣ်သ့ၣ်တၢတကျိာ်န့ၣ်န့ၣ် ဖဲအကစၢ်ဘှီအီၤ ကစၢ်အဲၣ်ဒိး design အီၤအဆၢကတီၢ်န့ၣ်န့ၣ် အဝဲဒၣ်န့ၣ်ဂ့ၢ်လိာ်ဝဲဒၣ်န့ၣ်လီၤ. တဲဝဲဒၣ် နပျၢ်ယၤလၢထါပျၢ်ဆါဒိၣ်မး, နဘူးယၤလၢလွါန့ၣ်ဆါဒိၣ်မး, ဒီးနတီၢ်ယၤဒီးနမၤယၤလၢ မ့ၣ်အူသ့ၣ်တဖၣ်ဒီးစဲးဖီကၤသ့ၣ်တဖၣ်န့ၣ် ယတူၢ်တကဲဘၣ်. ဖဲန့ၣ်အဆၢကတီၢ်န့ၣ် အကစၢ်မၤအီၤတဘျီလၢ်လၢ်န့ၣ်န့ၣ် ဖဲအကစၢ်မၤအီၤတဘျီဂ့ၤတဘျီဂ့ၤန့ၣ် အဝဲဒၣ်ဂ့ၢ်လိာ်ဝဲ ဂုာ်ဆူၣ်ဖျိဆူၣ်ဝဲ ဒ်သိးဝဲဒၣ်ပှၤသုတမၤဆါအီၤလၢတၢ်ကပၤန့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢသ့ၣ်ခံကျီတကျီန့ၣ်န့ၣ် ဖဲအကစၢ်မၤအီၤဆၢကတီၢ်န့ၣ်န့ၣ် ဒိဘှီဝဲဒၣ်အသး တဲဝဲဒၣ် အဝဲအံၤမ့ၢ်ဝဲဒၣ်ထါပျၢ်လၢကပျၢ်ယၤလီၤ, ယကတူၢ်လီၤ. ဒ်သိးယကဂ့ၤထီၣ်အဂီၢ်န့ၣ်န့ၣ် ယကတူၢ်ဆါယသး ပှၤဘူးယၤ ပှၤမၤယၤလၢစဲးဖီကဟၣ်ဒ်လဲၣ်ဒ်လဲၣ်နာ်သက့န့ၣ်န့ၣ် ယကတူၢ်ဝဲဒၣ်န့ၣ်လီၤ. အဃိန့ၣ်န့ၣ် အဝဲဒၣ်တူၢ်ဝဲဒၣ် အကစၢ်ဘှီအီၤန့ၣ် တူၢ်လိာ်ဝဲဒၣ်ခဲလၢာ်န့ၣ်လီၤ. လၢခံန့ၣ်န့ၣ် ပထံၣ်ဘၣ်ဝဲဒၣ်လၢသ့ၣ်ခံကျီၣ်အံၤန့ၣ်န့ၣ် အကစၢ်န့ၣ်ဂုာ်ကျဲးစၢးမၤဝဲ, မ့မ့ၢ်တၢတကျီန့ၣ်န့ၣ် အကစၢ်မၤအီၤဆၢကတီၢ်န့ၣ်န့ၣ် ပတဲဒ်မးလၢ တခိးဘှီအသးနီတစဲးလၢၤဘၣ်အဃိန့ၣ်န့ၣ် အကစၢ်မၤန့ၢ်ဝဲဒၣ်ဖျၢၣ်ဖျၢၣ်ဖိ, ဒီးမၤန့ၢ်ဝဲဒၣ်လၢအခၢၣ်သးအပူၤန့ၣ် ဖီဝဲဒၣ်အပူၤတကျိၤဖဲန့ၣ်, ဒီးပတဲဒ်မးလၢပာ်ဝဲဒၣ်လၢတၢ်ကပၤဖဲန့ၣ်န့ၣ်လီၤ. ဒီးမ့မ့ၢ်သ့ၣ်ခံကျီၣ်တကျီၣ်န့ၣ်န့ၣ် အကစၢ်န့ၣ်န့ၣ် ကယၢကယၢထီၣ်ဝဲဒၣ်လၢ ပတဲဒ်မးလၢပှၤမံၤဟူသၣ်ဖျါလၢဟီၣ်ခိၣ်ဒီဖျၢၣ်အဂီၢ်တဂၤန့ၣ်လီၤ. အဃိန့ၣ်န့ၣ် အဝဲကယၢကယဲထီၣ်ဝဲဒၣ်ဃံဃံလၤလၤတဘျီဃီန့ၣ် ဖူထီၣ်ဝဲဒၣ်လၢဖီလ့ဒီး ပတဲဒ်မးလၢသ့ၣ်အီၤန့ၣ် ခီဖျိလၢအလုၢ်ပှ့ၤဒိၣ်ဃာ်လံအဃိန့ၣ်န့ၣ် ကပီၤကတြ့ၢ်ကတြိဒိၣ်မးန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်လၢသ့ၣ်ခံကျီအံၤန့ၣ်န့ၣ် တၢ်ဆၢကတီၢ်ဘၣ်ဝဲဒၣ်လၢ အကစၢ်န့ၣ်န့ၣ် ကပာ်ဆါလီၤအီၤန့ၣ်လီၤ. အဃိန့ၣ်န့ၣ် ပှၤလဲၤကွၢ်ဝဲဒၣ်သ့ၣ်ခံကျီန့ၣ်န့ၣ် ပှၤကွၢ်ဝဲဒၣ်တကျီဒုတဂ့ၤနီတစဲးဘၣ်, ဒီးတကျီန့ၣ်န့ၣ် ပှၤကွၢ်အီၤဂ့ၤဒိၣ်မး. အဃိန့ၣ်န့ၣ် ပှၤလူၤပရၢဝဲဒၣ်လိာ်သးလၢအပှ့ၤန့ၣ်လီၤ. အဃိန့ၣ်န့ၣ် သ့ၣ်လၢခံကျီတကျီန့ၣ်န့ၣ် ခီဖျိလၢပှၤယိထူဃာ်ဝဲဒၣ် ပှၤလၢအမံၤဟူသၣ်ဖျါ လၢ hero တဂၤအဂ့ၢ်အကျိၤအဃိန့ၣ်န့ၣ် ပှၤလူဝဲဒၣ်အပှ့ၤ နကဟ့ၣ်ဆံးအါလဲၣ်. လၢခံန့ၣ်န့ၣ် ပတဲတ့ၢ်မးလၢအပှ့ၤန့ၣ်ထီၣ်ဝဲဝဲဒၣ်ဆူအ million န့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤဝဲဒၣ်သ့ၣ်ခံကျီအံၤန့ၣ်န့ၣ် တကျီန့ၣ်န့ၣ် အခီၣ်ထံးန့ၣ်န့ၣ် အကစၢ်ပှ့ၤဘၣ်ဝဲဒၣ်လၢ ပတဲတ့ၢ်မးလၢ အကလါလီၤ. သ့ၣ်န့ၣ်န့ၣ် ခီဖျိလၢအပှ့ၤဒိၣ်အဃိန့ၣ်န့ၣ် ပတဲတ့ၢ်မးလၢအပှ့ၤအီၤန့ၣ်န့ၣ် ဒိၣ်ဃာ်, ဘၣ်ဆၣ်နာ်က့ခီဖျိလၢအကစၢ်န့ၣ်န့ၣ် ကယၢကယဲအီၤဒီးတသ့နီတမံၤဘၣ်အဃိန့ၣ်န့ၣ် မၤထီၣ်ဝဲဒၣ်လၢ သ့ၣ်တကျီလီၤအဃိန့ၣ်န့ၣ် အပှ့ၤန့ၣ်က့ၤလီၤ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 တုၤဝဲဒၣ်လၢ အိၣ်တ့ၢ်ဝဲဒၣ်လၢအပီၢ်န့ၣ်လီၤ. လၢခံန့ၣ်န့ၣ် သ့ၣ်လၢတၢတကျီန့ၣ်န့ၣ် အပှ့ၤအိၣ်တ့ၢ်ဒၣ်လၢအပီၢ်အဃိန့ၣ်န့ၣ် သဝီသးပှၢ်တဂၤန့ၣ်န့ၣ် ပှ့ၤဝဲဒၣ်လီၤ. ပှ့ၤဝဲဒၣ် 250 လီၤ. ပှ့ၤဝဲဒၣ် 250 အဃိန့ၣ်န့ၣ် က့ၤကၠီၣ်ဒီးပာ်ဃာ်ဝဲဒၣ်လၢအသဝီအဂီၢ်န့ၣ်လီၤ. ဒီးသ့ၣ်တကျီန့ၣ်န့ၣ် ကဲဘျုးဒ်လဲၣ်န့ၣ်န့ၣ် ကဲဘျုးဝဲဒၣ်လၢ တၢ်ဒိထီၣ်ဝဲဒၣ်လၢတၢ်အိၣ်ဖှိၣ်အဆၢကတီၢ်လီၤ. ဒ်သိးပှၤအိၣ်လၢဘဲကျီအဆၢကတီၢ် ပှၤဒိဝဲဒၣ်တိတခါန့ၣ်န့ၣ် အဒုးကဲထီၣ်ဝဲဒၣ်လၢသဝီအတိန့ၣ်လီၤ. ဖဲတဘျီလၢ်လၢ်တၢ်အိၣ်ဖှိၣ်အဆၢကတီၢ်, တၢ်သံတၢ်ပှၢ်အဆၢကတီၢ်, မူပွဲအဆၢကတီၢ်, ပှၤဒိအီၤတလီၢ်လီၢ်န့ၣ်လီၤ. အဝဲဒၣ်အတၢ်အိၣ်မူန့ၣ်န့ၣ် တူၢ်ဝဲတန့ၢ်ဘၣ်. ဘၣ်ဆၣ်နာ်က့ခီဖျိလၢတခိးဘှီဘၣ်အသးအဃိန့ၣ်န့ၣ် အတၢ်အိၣ်မူန့ၣ်လီၤဝဲဒၣ်လၢခံန့ၣ်န့ၣ် အတၢ်အိၣ်မူန့ၣ်ကဲထီၣ်ဝဲဒၣ်တိန့ၣ်လီၤ. မ့မ့ၢ်ဝဲဒၣ်သ့ၣ်လၢ ခံကျီတကျီလၢအခီၣ်ဘှီအသးန့ၣ်န့ၣ် ကယၢကယဲထီၣ်တဘျီဃီန့ၣ်န့ၣ် ပှၤထူးပှၤတီၤန့ၣ်န့ၣ် ဟဲဒီးပှ့ၤဝဲဒၣ်လၢအ million million ဝံၤအလီၢ်ခံန့ၣ်န့ၣ် ဆါန့ၢ်ဝဲဒၣ် 25 million န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤလၢအပှ့ၤတၢ်တဂၤန့ၣ်န့ၣ် က့ၤကၠီၣ်ဒီးပာ်ကွၢ် က့ၤပာ်ဝဲဒၣ်လၢတၢ်ကွၢ်ကီအလီၢ်န့ၣ်န့ၣ် ပှၤဟဲတဂၤဒီးပှၤဟ့ၣ်ဝဲဒၣ်တၢ်ယူးယီၣ်, ပှၤ ပှၤဟဲတဂၤဒီးပှၤဟ့ၣ်ဝဲဒၣ်တၢ်ယူးယီၣ် ပှၤစံးထီၣ်ပတြၢၤဒီးမၤလၤကပီၤဝဲဒၣ် သ့ၣ်အဝဲတကျီန့ၣ်လီၤ. အဃိန့ၣ်န့ၣ် အတၢ်အိၣ်မူန့ၣ်ထီၣ်ဝဲဒၣ်ထီဝဲဒၣ်ဒိၣ်မးန့ၣ်လီၤ. အဃိသတးဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲဒၣ်ယွၤအပှၤဂီၢ်မုၢ်လၢတနံၤညါအံၤ နံၣ်သီလါသီလၢ 2025 အတၢ်လဲၤကျဲဝဲန့ၣ်န့ၣ် ကစၢ်ယွၤလၢအဝဲဒၣ်မ့ၢ်ဝဲဒၣ်ပပၢ်တဂၤန့ၣ်န့ၣ် ဆှၢတ့ၢ်ပှၤဒီးကဆှၢကဒီးပှၤဆူညါန့ၣ်န့ၣ် မ်ပကဒိးဘှီသကိးပသးလၢပတၢ်အိၣ်မူပူၤန့ၣ်တက့ၢ်. ပမ့ၢ်ခီၣ်ဘှီပသးန့ၣ်န့ၣ် ပတၢ်အိၣ်မူန့ၣ်န့ၣ် ကထီၣ်ဝဲဒၣ်လၢတၢ်ဖီခိၣ်န့ၣ်လီၤ. ပမ့ၢ်တခီၣ်ဘှီပသးဘၣ်န့ၣ်န့ၣ် ပတၢ်အိၣ်မူန့ၣ် ကဆံးလီၤကဆံးလီၤကစၢ်လီၤန့ၣ်ဒီး ကကဲထီၣ်က့ၤဝဲဒၣ် ပတဲဒ်မးလၢတၢ်ဟးဂူာ်ဟးဂီၤ ဒီးကဲထီၣ်ဝဲဒၣ်တၢ်ကလီကလီန့ၣ်လီၤ. ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ကိးဒံနီၢ်ဂၤဒဲးလၢအလၤကပီၤအဂီၢ်, ဒီးနံၣ်ထီၣ်သီအတၢ်ဆိၣ်ဂ့ၤဆိၣ်ဝါ တၢ်အီၣ်ကူၣ်အီပှဲၤန့ၣ် မ်အကလီၤဘၣ်လၢပဝဲဒၣ်ယွၤအပှၤဂီၢ်မုၢ်အလိၤထူးထူးတီၤတီၤန့ၣ် မ့ၢ်တၢ်ဆၢန့ၣ်လီၤ. တၢ်ဘျုးဒိၣ်မး.